လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, ခဲခါအံၤတၢ်ဆၢကတီၢ်ဒုးလၢယိၤကီၢ်န့ၣ် အဝဲ 11 နၣ်ရံၣ် 39 ပနံးလံနီၤ, ဘူးထီၣ်လၢဖးဖီမုၢ်လံနီၤ. အဃိသတးဒီး ကတဲပၠးဂုာ် ကဖးပၠးဂုာ် တမူတကိးတၢ်ကစီၣ်တခါ, တၢ်ကစီၣ်တခါန့ၣ် ဟံးန့ၢ်ဝဲဒၣ်လၢ sanook.com နီၤ, အဝဲဒၣ် ကွဲးလီၤဝဲဒၣ်ဖဲ 20 10 2020 ဖဲမုၢ်ဃ့လီၤ 4 နၣ်ရံၣ်ဒီး 49 ပနံး လၢလါထီၣ်သီ 20 လံနီၤ. ကဲဝဲဒၣ်တၢ်ကစီၣ်ပူၤခံသီလံနီၤ. တၢ်ကစီၣ်အခိၣ်တီန့ၣ် တဲဝဲဒၣ်လၢ หนุ่มอังกฤษของขาด ล่วงละเมิดทางเพศไก่จนตาย ชอกช้ำ တဲ เมียขอแจมถ่ายคลิป နီၤ, တဲဝဲဒၣ်လၢ အဲကလံးခွါတဂၤ တဲဝဲဒၣ် နီၤ မၤတရီတပါတၢ်နီၤ, မၤတရီတပါန့ၣ် တမ့ၢ်ပှၤကညီဘၣ်, မၤတရီတပါဝဲဒၣ်ဆီနီၤ, တုၤဝဲဒၣ်လၢဆီသံတစုန့ၣ်နီၤ. ဒီးအမါနာ်က့န့ၣ် တဲဝဲဒၣ် ထံၣ်ဝဲဒၣ်အဝၤတၢ်ဖံးတၢ်မၤသ့ၣ်တဖၣ်န့ၣ် ကြၢးလၢကတြီဝဲဒၣ်တတြီဝဲဒီး နီၤ ပၣ်ဃုာ်ပၣ်ဂီၢ်လၢပှၤကျါယံၤနၤနီၤ, ဟဲဃ့ဒိတၢ်ဂီၤတဲဝဲဒၣ် ပှၤသ့ၣ်ပှၤဖးသ့ၣ်ညါနၤနီၤ, ပှၤကးဘၢဝဲဒၣ် ပှၤတဂၤအမံၤ ပှၤတဂၤအံၤ အဝဲပှၤအဲကလံး အစၢၤသွဲၣ်လၢကီၢ်လၤဃီသုတၢ်အံၤနီၤ, ကွၢ်မဲာ်သၣ် တလီၤဂာ်ပှၤအဲကလံးစဲးနီၣ်ဘၣ်ကၣ်နၤ နီၤ, ကွဲးလီၤဝဲ สมสู่ไก่จนตาย တဲဝဲဒၣ် မၤတရီတပါဝဲ အဝဲဆီတုၤလၢအသံတစုန့ၣ်သ့ၣ်န့ၣ်နီၤ. တၢ်ကစီၣ်ဖးလီၤဆီညါနီၤ, ပှၤ အဝဲဒၣ် ကီၢ်လၤဝါအဲကလံးတဂၤအံၤ အမံၤဝဲဒၣ်လၢ Wael Rayhan Beik နီၤ, အဝဲဒၣ်သးအိၣ်ဝဲဒၣ် 37 နံၣ်နီၤ. ပှၤဝဲအံၤန့ၣ် တဲဝဲဒၣ် စံၣ်ညီၣ်ကွီၢ်စံၣ်ညီၣ်လၢကဘၣ်လီၤလၢဃိာ်ပူၤတပျၢ်ဃီန့ၣ် 3 နံၣ်တဲဝဲ နီၤ, ဖဲပူၤကွံာ်လါထီၣ် 18 သီအံၤလီၤ နီၤ. အတၢ်ကမၣ်န့ၣ် တဲဝဲဒၣ်မ့ၢ်ဝဲဒၣ်လၢအဝဲမၤတရီတပါဝဲဒၣ်ဆီ နီၤ, တမ့ၢ်တဘ့ၣ်ဘၣ် တဘျုးဘ့ၣ်ညါလၢအလုၢ်ဃာ်ဝဲဒၣ်န့ၣ် နီၤ, မ့ၢ်တဲလၢမၤတရီတပါဆီဒီတကရၢမးန့ၣ် နတဲသ့ဒံးနီၤ. အဃိသတးဒီးန့ၣ် တဲဝဲဒၣ် နီၤ တကးဒံးဘၣ် တဲဝဲနီၤ, တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢ အဝဲဒၣ်ပှၤတဂၤအံၤ အမါမ့ၢ်ဝဲဒၣ်လၢ Halima နီၤ, အသးအိၣ်ဝဲဒၣ် 38 နံၣ်သနာ်က့ နီၤ, မ့ၢ်ပှၤလၢအဒိဃာ်ဝဲဒၣ်တၢ်ဂီၤနီၤ, ဖဲအဝၤဘၣ်ကၠီၤဝဲဒၣ်ဒီးဆီအဆၢကတီၢ်ခါန့ၣ်လီၤ. နီၤ, ဒိဃာ်ဝဲဒၣ်လၢအ phone ပူၤ နီၤ, ဒီးသူစ့ၢ်ကီးဝဲဒၣ်အ camera ကိးဝဲဒၣ်လၢ GoPro နီၤ, ဝံၤဘျီန့ၣ် save ဃာ်ဝဲဒၣ် ပာ်ကွၢ်ဒိးဝဲဒၣ်န့ၣ်လီၤ. ဒီးတၢ်မ့ၢ်လဲၤလီၤကွၢ်ဒိးကကလဲၣ်ဟီလဲၣ် တၢ်အံၤတၢ်မၤတရီတပါဆီကန့ၣ်မ့ၢ် နီၤ, ဝံၤဘျီန့ၣ်ဒီး တဲဝဲဒၣ်တကးဒံးဘၣ်နီၤ, လၢအဝဲဒၣ် လၢပှၤတဂၤအံၤမ့ၢ်နီၤ, ပှၤအမံၤလၢ Wael တဂၤအံၤန့ၣ် အဝဲဒၣ်အ computer ပူၤန့ၣ် အဝဲဒၣ် ပာ်ဃာ်ဝဲဒၣ်တၢ်ဂီၤသ့ၣ်တဖၣ်န့ၣ် ကိးဃာ်ဝဲဒၣ်လၢ video clip ครัว တဲဝဲဒၣ် ครัว န့ၣ်ဒီး အခီပညီ တၢ်တ့အီၣ်ဖီအီၣ်အလီၢ် အ video တဲဝဲဒၣ်, အယုၢ်ဝဲဒၣ်အ file အ video သ့ၣ်တဖၣ်န့ၣ် အမံၤဒ်န့ၣ်မ့ၢ်နီၤ, အ file အမံၤဆါကျးဒၣ်နီၤ, နလဲၤအိးထီၣ်ဒုး နဆိကမိၣ်သးလၢပှၤကတ့တၢ်အီၣ် မ့ၢ်တၢ်ဂ့ၤဝဲသ့ဧါ, ဘၣ်လၢပှၤယါဆီခံဃီ နီၤ, အဃိသတးန့ၣ်နီၤ အဝဲဒၣ်ပီၢ်ရီအမံၤဝဲဒၣ်လၢ Abigail Langford နီၤ, အဝဲဒၣ်ကဲဝဲဒၣ်ပီၢ်ရီ ဒီးပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ် ဖဲမဟါတနံၤနီၤ လါ July, ဖဲမဟါတနံၤလါ July န့ၣ်ဒီး ဒိးန့ၢ်ဘၣ်ဝဲဒၣ်တၢ်ကစီၣ်နီၤ လၢ Mr Wael ဒီးအမါ Halima အံၤန့ၣ် တဲဝဲဒၣ် နီၤ လၢအဒၢးပူၤန့ၣ် ဘၣ်တဘၣ်န့ၣ် တဲဝဲဒၣ်ကအိၣ်ဒီးတၢ်မၤလၢအတဘၣ်ဘျိးဘၣ်ဒါဘၣ်သ့ၣ်တဖၣ်, အဃိသတးဒီးအဝဲဒၣ်ပီၢ်ရီမုၣ်တဂၤန့ၣ် ကွဲထီၣ်လီၤဝဲဒၣ်သးဒီးပှၤဘၣ်မူဘၣ်ဒါဖဲန့ၣ်သ့ၣ်တဖၣ် လဲၤဝဲလီၤဃိဝဲဒၣ် နီၤ Mr Wael တဂၤအံၤအဒၢးနီၤ ထံၣ်ဝဲဒၣ် computer ခံဖျၢၣ် ဒီးအ telephone နီၤ တဖျၢၣ် ပာ်ဃာ်ဝဲဒၣ် ဒီးဝံၤဘျီန့ၣ်ဒီး တဲဝဲဒၣ်ထံၣ်ဝဲဒၣ် လၢအ computer အပူၤန့ၣ် တဲဝဲဒၣ်အိၣ်ဒီး အဝဲဒၣ်တၢ်ဂီၤနီၤ လၢအဘ့ၣ်ဆ့သ့ၣ်တဖၣ်န့ၣ်ရၤမး နီၤ ဒီးတမ့ၢ်ထဲလၢတၢ်ဂီၤဘ့ၣ်ဆ့ယိယိဘၣ် တဲဝဲဒၣ် မ့ၢ်ဒၣ်ပှၤဖိသၣ်ဘ့ၣ်ဆ့အဂီၤန့ၣ် အိၣ်ဒီဒူၣ်ညါစ့ၢ်ကီးန့ၣ်လီၤ. နီၤ ဒီးတကးဒံးဘၣ် တဲဝဲဒၣ်လၢ computer ပူၤန့ၣ် တအိၣ်ထဲပှၤဖိသၣ်ဘ့ၣ်ဆ့ဂီၤဘၣ် နီၤ အဝဲဒၣ်အိၣ်စ့ၢ်ကီးဝဲဒၣ်ဒီး Mr Wael တဂၤအံၤန့ၣ် နီၤ ဘၣ်ကၠီဝဲဒၣ်ဒီးဆီတနီၤတဲဝဲဒၣ် နီၤ ဒီးအမါမ့ၢ်ဝဲဒၣ်လၢ Halima န့ၣ် နီၤ အိၣ်စ့ၢ်ကီးဝဲဒၣ်လၢ video အပူၤတဘျီတဘျီစ့ၢ်ကီး နီၤ ဒီးမ့ၢ်စ့ၢ်ကီးပှၤလၢအဒိဃာ်ဝဲဒၣ် video လၢအကစၢ်စုၣ်န့ၣ်လီၤ တဲဝဲဒၣ်. ဒီးတၢ်ကစီၣ်ကဲအံၤသ့ၣ်အိၣ်ယဲနမၤတဘၣ်ဘၣ်နီၤ. ဝံၤဘျီန့ၣ်ဒီးပီၢ်ရီတဂၤအံၤန့ၣ် ပာ်ဖျါထီၣ်တဲဝဲဒၣ်လၢ Mr White တဂၤအံၤအမါအံၤန့ၣ်ဒီး တဲဝဲဒၣ်လၢ ပကတဲထဲမး အဝဲဒၣ်ရှဲဝဲဒၣ်အဝၤ ဖဲအဝၤဘၣ်ကၠီဒီးဆီအဆၢကတီၢ်ခါနီၤ. အဃိသတးဒီးန့ၣ် တဲဝဲဒၣ်လၢ အတၢ်မၤဆီမ့ၢ်ဝံၤဘျီန့ၣ်ဒီး အဝဲဒၣ် တၢ်ဟဲက့ၤမၤကဒါက့ၤအီၤ တဲဝဲဒၣ်ဒ်န့ၣ်မ့ၢ်နီၤ. ဒီးတကးဒံးဘၣ် တဲဝဲဒၣ်နီၤ အတၢ်န့ၣ်တမ့ၢ်ထဲဆီဒီးထံၣ်ဖိသၣ်ဂီၤတကးဘၣ် တဲဝဲ, န Mr White တဂၤအံၤန့ၣ်နီၤ ပှၤဃိကွၢ်လၢအ computer ပူၤန့ၣ် တဲဝဲ နီၤ လဲၤထံၣ်ကဒီးဝဲဒၣ်လၢအဝဲလဲၤဘၣ်ကၠီကဒီးလၢဆွံၣ်ကဒီးနီၤ. ယဆိကမိၣ်သးပှၤဘၣ်ကၠီဆွံၣ်ဒီးလၢညါတဂၤ ပှၤဖီၣ်ဝဲဒၣ်ဝံၤလံနီၤ လၢယိၤကီၢ်ဖဲကံၢ်မဲပူၤန့ၣ် တၢ်တဘျီန့ၣ်နီၤ ဆွံၣ်အိၣ်ဒီးဆွံၣ်ကအုမးမးလီၤ ပှၤတဂၤန့ၣ်နီၤ. အံၤအပၢတကးလၢအဲကလံးကီၢ်တဂၤကဒီး ဆွံၣ်ကအုကဒီးလံ တဲဝဲဒၣ်နီၤ လၢ video ပူၤန့ၣ် အဝဲဒၣ်မၤတရီတပါဝဲဒၣ်ထွံၣ်တဒုအခံစ့ၢ်ကီးနီၤ. အဃိသတးဒီးန့ၣ်နီၤ စံၣ်ညီၣ်ကွီၢ်လၢတၢ်လီၢ်ကိးဝဲဒၣ်လၢ Bradford Crown နီၤ အဝဲဒၣ် ပာ်ဖျါထီၣ်အါထီၣ်ကဒီးဝဲဒၣ်နီၤ ခီနီၤ တဲဝဲဒၣ်လၢ ยังได้รับคำให้การอีกว่า ဒိးန့ၢ်ဘၣ်တၢ်ကစီၣ်အါထီၣ်ကဒီး တဲဝဲဒၣ်ဆီနီၤ လၢဘၣ်တၢ်မၤတရီတပါအီၤသ့ၣ်တဖၣ်အံၤန့ၣ်နီၤ သံဝဲဒၣ်ဖဲ အဝဲဒၣ်ပှၤမၤတရီတပါအီၤတဝံၤဒံးဘၣ်အဆၢကတီၢ်ခါန့ၣ်လီၤ တဲဝဲနီၤ. အဃိသတးဒီးန့ၣ် တဲဝဲဆီသ့ၣ်တဖၣ်န့ၣ် အတၢ်ဘူၣ်အၢဒိၣ်မး အတၢ်ဟဲဝံအၢဒိၣ်မးနီၤ ကသံဝဲဒၣ်လၢပှၤကဲသံအီၤ လၢပှၤကိးသံအကီၢ်တမ့ၢ်ဘၣ်နီၤ သံလၢပှၤဝဲၢ်သံအီၤဒီးတၢ်အံၤတၢ်နးဒိၣ်မးလီၤနီၤ. အဃိသတးဒီးန့ၣ်ဒီး နီၤ အဝဲဒၣ်တကးဒံးဘၣ်နီၤ နပီၢ်ရီန့ၣ်တဲအါထီၣ်ကဒီး တဲဝဲဒၣ်လၢနပှၤဖးဝဲအံၤနီၤ ဆီသံနာ်က့နမၤဝဲဒၣ်လီၤ တဲဝဲဒၣ်နလိၣ်တဲဆီတမူဘၣ်နီၤ. အဃိသတးဒီးဆီလၢအမၤတရီတပါဝဲတၢ်သံသ့ၣ်တဖၣ်ဘျီဒီး ပဲကွံာ်ဝဲဒၣ်လၢတၢ်တဲသူသူတၢ်တဃာ်ဒၢပူၤနီၤ. အဃိသတးန့ၣ်ဒီး အဝဲဒၣ်တုၤမ့ၢ်လၢပှၤလဲၤဃိပှၤထံၣ်ဝဲဒၣ်တမီၤန့ၣ်ဘျီန့ၣ်ဒီး န Mr White တဂၤအံၤဒီး အဝဲ ပကတဲတ့ၢ်မးလၢ ပကတဲလၢအစံၣ်ပူၤဖျဲး အမၤပူၤဖျဲးအသးတသ့လၢၤဘၣ်သုန့ၣ်နီၤ ကဘၣ်အၢၣ်လီၤဝဲဒၣ်တၢ်အတၢ်အုၣ်သးအိၣ်ပှဲၤထးကလးအ computer ပူၤန့ၣ်နီၤ တဲဝဲဒၣ်အၢၣ်လီၤဝဲဒၣ်လၢစံၣ်ညီၣ်ကွီၢ်မဲာ်ညါကစီဒီ တဲဝဲဒၣ်လၢ သးမၤတရီတပါဘၣ်ဆၣ်ဖိကီၢ်ဖိသ့ၣ်တဖၣ်အံၤန့ၣ်လီၤနီၤ. ဒီးတကးဒံးစ့ၢ်ကီးဘၣ် တဲဝဲနီၤ သးမၤတရီ ဝံသးစူၤ သးပာ်ဃာ်စ့ၢ်ကီးဝဲဒၣ်ပှၤဖိသၣ်အဘ့ၣ်ဆ့သ့ၣ်တဖၣ်အဂီၢ်နီၤ ဒီးလၢဖိသၣ်နီၢ်ဆံးကတၢၢ်လၢသးပာ်ဃာ်အဂီၢ်အကျါန့ၣ် တဲဝဲဒၣ် အဝဲဒၣ် အညါဘီၣ်ကတၢၢ်န့ၣ် ထဲ 6 နံၣ်ဧိၤန့ၣ်လီၤ တဲဝဲဒၣ်နီၤ. အဃိသတးဒီးန့ၣ် မၤတဘၣ်ဘၣ်တၢ်လၢဟီၣ်ခိၣ်အံၤ တၢ်ပှၤသဘီကးတၢ်အါမံၤအါမံၤနၤနီၤ တနီၤသဘီကးဖိသၣ် တနီၤသဘီကးဒီးလၢပှၤသးပှၢ်နီၤ သဘီကးပှၤသးပှၢ်ဒူၣ်နာ်က့န့ၣ် ပှၤသးပှၢ်နာ်က့တၢ်ဘၣ်ပှၢ်တဃဲးက့လီၤနီၤ တၢ်ခ့ခါတလၢလံက့ၤမ့ၢ်တဲလိၤလိၤနီၤ လၢကမုာ်ကပျီၣ်ဘၣ်အီၤန့ၣ်နီၤ မ့မ့ၢ်လၢဒိၣ်ထီၣ်သီလံညါဒီးကတဲတမံၤန့ၣ် အဝဲလဲၤမၤဝဲဒၣ်လၢတၢ်မ့ၢ်တုၤပှၢ်တီၢ်လံခါ တၢ်တမ့ၢ်တၢ်ဂဲၤက့ၤနီၤ တၢ်ပှၤသဘီကးတၢ်ကဲန့ၣ်အိၣ်နၤ နမၤတဘၣ်ဘၣ်နီၤ. အဃိသတးဒီးန့ၣ်ဒီး ပှၤလၢတၢ်မုာ်ဘၣ်လၢဆၣ်ဖိကီၢ်ဖိ လၢထွံၣ်ခံထိးခံဒီးအိၣ်ဒီးက့ၤ တၢ်အံၤမၤတဘၣ်ဘၣ်နီၤ နဘှီတဘၣ်ဘၣ်တၢ်လၢပှၤဟီၣ်ခိၣ်ဖိအံၤ တၢ်အၢတၢ်သီလၢလိာ်ဖဲန့ၣ်လီၤနီၤ. အဃိသတးဒီးန့ၣ်ဒီး အဝဲဒၣ် Mr White တဂၤအံၤန့ၣ်နီၤ အဝဲဒၣ်တဲဝဲဒၣ်လၢသး အိၣ်စ့ၢ်ကီးဒီးနီၤ ပှၤဖိသၣ်အဂီၤဘ့ၣ်ဆ့ ဝံၤဘျီန့ၣ်ဒီးတဲဝဲဒၣ်နီၤ လၢအဒၢးပူၤလီၢ်ပူၤန့ၣ် အၢၣ်လီၤစ့ၢ်ကီးဝဲဒၣ်လၢ သးသူစ့ၢ်ကီး cocaine နီၤ သးသူစ့ၢ်ကီးညါဖီစ့ၢ်ကီးန့ၣ်လီၤ. တၢ်ဝဲဒုးမ့ၢ်တမူး cocaine ဘၣ်ဒုးဘၣ်ဒီး ကမ့ၢ်လၢမူးညါဖီလီၤ. ပတီၢ်တုၤလၢနကွၢ်ထွံၣ်နကွၢ်ထိးလီၤသူၣ်လီၤနသး နတၢ်တဘိဝံၣ်ဝံၤဝံၣ်က့ၤထီၣ်သးကဲန့ၣ်ဒုး ကတညီလၢၤဘၣ်တၢ်န့ၣ်နီၤ နကမူးနးတချုးလံနီၤ. မ့မ့ၢ်ပှၤယိယိဒုးပှၤတမၤဘၣ် ထွံၣ်ခံထိးခံတဲညီလိၤလိၤလီၤနီၤ. မ့ၢ်ဒိလီၤတၢ်လၢကစၢ်သူၣ်ကစၢ်သး ဝါတနါတပၣ်ဘၣ်တၢ်မံၤန့ၣ် တဲလိၤလိၤလီၤနီၤ. တဲလိၤလိၤတီတီ ပှၤကညီတဲဝဲတီသံနီၤ တမ့ၢ်နတၢ်ဂ့ၤနီတစဲးဘၣ်တၢ်ခါန့ၣ်နီၤ. တၢ်ထီၣ်ဆီဒီးပှၤလုၢ်ဝဲဒၣ်လၢပှၤကအီၣ်ဝဲဒၣ်အဂီၢ်ဒီးနီၤ တမ့ၢ်လၢလုၢ်လၢပှၤကလဲၤဘၣ်ကၠီဝဲဒၣ်ဒ်န့ၣ်အဂီၢ်ဘၣ်. အဃိသတးဒီးနပှၤဝဲဃီန့ၣ်ဒီး မ့ၢ်တၢ်ကမၣ်န့ၣ် မ့ၢ်ပှၤဟ့ၣ်အီၤ အဝဲဒၣ်ပှဲၤသီပှဲၤလါလဲၣ်ဃီန့ၣ် တဲတဘၣ်ဘၣ်နီၤ. ဘၣ်ဆၣ်သနာ်က့ဒီး ကဲထီၣ်ဝဲဒၣ်တၢ်ကစီၣ်နီၤ လၢပှၤတဂၤအံၤန့ၣ်နီၤ အဝဲဒၣ် အမၤတရီတပါဝဲဒၣ်ဆီနီၤ ဒီးထွံၣ်သ့ၣ်တဖၣ်န့ၣ်လီၤ. အဃိသတးဒီးအဝဲအံၤဒီးမ့ၢ်ဝဲဒၣ်တၢ်ကစီၣ်လၢတနၤညါအံၤလၢ ဒုးသ့ၣ်ညါ ဒုးနၢ်ဟူဘၣ် တမူတကိးသ့ၣ်တဖၣ်န့ၣ်လီၤ. အဃိသတးဒီးအိၣ်မူတၢ်ယံာ်ထံၣ်ဘၣ်တၢ်အါမံၤနီၤ တၢ်ကစီၣ်ဒီးနၢ်ဟူဘၣ်ကိးမံၤ နၢ်ဟူဘၣ်ကိးစ့စ့ၢ်ကီးလီၤ. အဃိသတးမၤတဘၣ်ဘၣ် ခီဖျိလၢကဲထီၣ်တၢ်ကစီၣ်ဒီး ဟဲတဲပၠးဝံၤဒီပုၢ်ဒီဝဲၢ်တမူတကိးသ့ၣ်တဖၣ်န့ၣ်လီၤ. တနၤညါအံၤတဲဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ နၤလၢအဂ့ၤကိးဂၤဒဲးလီၤ.